ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ September 23 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်ခိၣ်တီဝဲခံထံၣ်နီၤ, တထံၣ်န့ၣ်သုးက့နွံနီၤ ပဝဲဒၣ် KNU သုးက့နွံ မၤနၢၤပျီလီၢ်ကဝီၤနီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဒံးဝဲဒၣ်ထဲခံဖျၢၣ်လီၤနီၤ တၢ်ကစီၣ်ပာ်ဖျါနီၤ. ခံခါတခါန့ၣ် မ့ၢ်လၢ DKBA ဘိဘံၣ်ကရူၢ် ဟဲအိၣ်ဆီလီၤအသးလၢဝါကြဲၢ်ကၠိမဲာ်ညါအဃိနီၤ ကၠိဖိထီၣ်ကၠိတဘူၣ်လၢၤဘၣ် တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခံခါအံၤလီၤနီၤ. တဲဆိလၢသုးက့နွံနီၤ, ပဝဲဒၣ် KNU သုးက့နွံပၢပြးလီၢ်ကဝီၤ မ့ၢ်လၢမၤနၢၤပျီလီၢ်ကဝီၤနီၤ, ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်တ့ၢ်ဒံးဝဲခံဖျၢၣ်လီၤ တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီတၢ်ကစီၣ်ဖိကရၢ KNU သုးက့နွံ မၤနၢၤပျီလီၢ်ကဝီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဝဲဒၣ် 913 နီၤ နိၣ်ဒ့အသုးကလၢၤဒီး ကဆီဝါလ့သုးကလၢၤခံဖျၢၣ်န့ၣ် အိၣ်တ့ၢ်ဝဲဒၣ်န့ၣ် မ့ၢ်ဝဲဒၣ်လၢပဝဲဒၣ် KNLA သုးခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤအိၣ်ထီၣ်က့ၤဝဲခဲလၢာ်န့ၣ် ခံဖျၢၣ်လီၤနီၤ. သုးကလၢၤတဖျၢၣ်န့ၣ်မး နီၣ်ဂံၢ်တၢဒီးအိၣ်ဝဲဒၣ်ပှၤဂၤ 20 ဘျဲၣ်လီၤ, အိၣ်ထဲန့ၣ်ဘၣ်နီၤ, ကအိၣ် 20 ဘျဲၣ် ပှၤဃုသ့ၣ်ညါ ပှၤသ့ၣ်ညါဘၣ်ဝဲန့ၣ်လီၤနီၤ. ဖဲအပူၤကွံာ်မးလါ September 21 သီန့ၣ် ဒီးမုၢ်ဆါခီဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဘၣ်လၢဟးထီၣ်ဝဲလၢအနိၣ်ဒ့သုးကလၢၤလၢ 913 နီၤ, ဘၣ်လၢအဟးထီၣ်ဝဲဆၢကတီၢ်န့ၣ် အတၢ်ဘၣ်က့ၤဒီးအဝဲဒၣ်အကစၢ်မ့ၣ်ပိၢ်နီၤ, မ့ၣ်ပိၢ်လၢအကစၢ်ဆဲးလီၤနီၤ တၢ်ဘၣ်အဃိန့ၣ် အဝဲပှံၢ်ထီၣ်တၢ်ဘျီ ခးတပျုၢ်တပျီဝဲဒၣ်ကျိအိၣ်ဒီး သးပှံၢ်ထီၣ်တၢ်အံၤနီၤ ပှံၢ်ထီၣ်လီၤခးတပျုၢ်ကျိဝဲန့ၣ်နီၤ, ပဝဲဒၣ် KNLA ကညီထူၣ်သုးမုၢ်ဒိၣ်သုးခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်ထီ ဆဲးလီၤဝဲအကစၢ်မ့ၣ်ပိၢ်န့ၣ် တၢ်ဘၣ်ကစၢ်လီၤမးနီၤ. ကန့ၣ်အသိးန့ၣ် တၢ်ဘၣ်မ့ၣ်ပိၢ်ဘျီန့ၣ် အဝဲသ့ၣ်အိၣ်ဖဲန့ၣ်သ့ၣ်တဖၣ်န့ၣ်ဝဲဒၣ် အသုးကသံၣ်သရၣ်န့ၣ်တအိၣ်ဘၣ်နီၤ, ကသံၣ်သရၣ်မ့ၢ်အိၣ်ဘၣ်ဆၣ်န့ၣ် ကသံၣ်ကသီန့ၣ်တအိၣ်လၢၤဘၣ်နီၤ. ဘၣ်မနုၤန့ၣ် အဝဲသ့ၣ်အသုးကလၢၤခံဖျၢၣ်န့ၣ် ဝဲဒၣ် ပဝဲဒၣ်တၢ်ပၢဆှၢကရူၢ်ရၢသ့ၣ်တဖၣ် ကးတံာ်ဃာ်ဝဲအဃိန့ၣ် တၢ်အီၣ်တၢ်အီဒီးဟဲတန့ၢ်ဘၣ်နီၤ, ကသံၣ်ကပၢ်န့ၣ်ဟဲတန့ၢ်ဘၣ်, ကဘီယူၤဒီးခဲအံၤန့ၣ် တၢ်စူၤတၢ်အုၣ်ကၢန့ၣ် ဘၣ်ဟဲတၢၤလီၤဝဲဒၣ် တၢ်ဘူၣ်တသ့ဘၣ်နီၤ. ကန့ၣ်အဃိန့ၣ် တၢ်လၢအဘၣ်ဒိဝဲဒၣ်တဂၤန့ၣ် အခးတယာ်လၢအသံဝဲလီၤမးနီၤ. ပဝဲဒၣ် KNU သုးက့နွံပၢပြးလီၢ်ကဝီၤသုး အဝဲဒၣ်မၤနၢၤပျီလီၢ်ကဝီၤန့ၣ်နီၤ, ဒုၣ်ဒါသုးမီၤစိရိၤအသုးကလၢၤအိၣ်တ့ၢ်ဝဲလၢ 913 အသုးကလၢၤဒီးအဝဲဒၣ်ကဆီဝါလ့အသုးကလၢၤ တၢ်ခံဖျၢၣ်န့ၣ် ပဝဲဒၣ် KNU ကညီတၢ်ကစီၣ်ဖိကရၢ KNLA ကညီထူၣ်သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်ဒီး လဲၤကဝီၤထံၣ်ဃာ်ဝဲဒၣ်န့ၣ် သ့ၣ်ညါဘၣ်လီၤနီၤ. တကးဒံးဘၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အံၤန့ၣ် ဒ်သိးလၢအသုးကလၢၤခံဖျၢၣ်န့ၣ် ကဟးထီၣ်ဝဲအဂီၢ်န့ၣ် ပဝဲဒၣ် KNU KNLA ကညီထူၣ်သုးမုၢ်ဒိၣ်သ့ၣ်တဖၣ်ဒီး သုးပာ်ဖှိၣ်တၢ်ပၢဆှၢကရူၢ်ရၢသ့ၣ်တဖၣ်န့ၣ် ပလဲၤတၢ်လဲၤခးအီၤဒီး ပှၤလဲၤခးဒီး drone မးနီၤ, ပဝဲဒၣ်သုးသ့ၣ်တဖၣ်လဲၤခးဒီးဒုၣ်ဒါသုးမီၤစိရိၤ drone က့ၤ ဒီး sniper က့ၤန့ၣ်အဃိန့ၣ် တၢ်လဲၤခးလၢ တၢ်ဒုး sniper က့ၤအဃိ ဒုၣ်ဒါသုးမီၤစိရိၤတူၢ်ဝဲပှ့ၢ်ဝဲန့ၣ် ခဲအံၤန့ၣ် အလါလၢအိၣ်လၢကဘၣ်ဃ့ၢ်ထီၣ်ဝဲမး ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်ဝဲလၢမၤနၢၤပျီလီၢ်ကဝီၤ ဒုၣ်ဒါသုးမီၤစိရိၤအသုးကလၢၤဒီခံဖျၢၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်နီၤ. ဒီးကစဲးတဲပျၢ်လၢဘၣ်ဃးလၢသုးခိၣ်ဘိဘံၣ်သ့ၣ်အသုးကရူၢ်နီၤ, သုးကရၢနီၤ. တဲဝဲဒၣ် DKBA ဘိဘံၣ်ကရူၢ်နီၤ ဟဲအိၣ်ဆီလီၤအသးလၢဝါကြဲၢ် ကၠိမဲာ်ညါအဃိနီၤ ပှၤကၠိဖိထီၣ်ကၠိတဘူၣ်လၢၤနီၤ တၢ်ကစီၣ်ပာ်ဖျါဝဲဒၣ် KNU ကညီတၢ်ကစီၣ်ဖိကရၢ ဒူသထူၣ်ကီၢ်ရ့ၣ် သုးက့တၢ ဖၣ်အၣ်ကီၢ်ဆၣ် ဖဲအပူၤကွံာ် 7 သီအခါ DKBA ဘိဘံၣ်ကရူၢ်ဟဲဆီလီၤအသးလၢတရူးကၢ်ပျိၢ်နီၤ ကမၤမူၣ်ကျဲဝါကြဲၢ်သဝီကၠိမဲာ်ညါအဃိနီၤ ပှၤကၠိဖိတဖၣ်လဲၤထီၣ်က့ၤကၠိတဘူၣ်လၢၤဘၣ်အဂ့ၢ်န့ၣ်နီၤ လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. ဖၣ်အၣ်ကီၢ်ဆၣ်ပူၤ ဖဲလါ September 19 သီဂီၤခီအဆၢကတီၢ်န့ၣ်နီၤ ကညီဘိးဒၣ်တၢ်ဂုၤထီၣ်ပသီထီၣ် DKBA သုးခိၣ်ဘိဘံၣ်ကရူၢ် ဟဲဆီလီၤအသးတ့ထီၣ်အလီၢ်အကျဲနီၤ ခူၣ်လီၤတၢ်ပူၤသ့ၣ်တဖၣ်လၢဝါကြဲၢ်တီၤဖုၣ်ကၠိမဲာ်ညါအဃိနီၤ ပှၤကၠိဖိသ့ၣ်တဖၣ်လဲၤထီၣ်က့ၤကၠိတဘူၣ်လၢၤနီတဂၤလၢၤဘၣ်အဂ့ၢ် ကီၢ်ရ့ၣ်ပှၤဘၣ်မူဘၣ်ဒါပၣ်ဂၢၢ်ပၣ်ကျၢၤစံးဘၣ်ဝဲဒၣ် KIC ကညီတၢ်ကစီၣ်ဖဲတနံၤအံၤန့ၣ်လီၤနီၤ. ဒူသထူၣ်ကီၢ်ရ့ၣ်ပှၤကတိၤတၢ်ပၢ ပဒိၣ်စီၤအ့နဲၣ် စံးဝဲလၢနီၤ DKBA စီၤဆံၣ်သါန့ၣ်နီၤ ဟဲဆီလီၤအလီၢ်အကျဲဖဲဝါကြဲၢ်ကၠိမဲာ်ညါ လံၣ်ရိဒၢးကပၤန့ၣ် မ့ၢ်ဝံၤတ့ထီၣ်အလီၢ်အကျဲဖဲန့ၣ်ဝံၤနီၤ ဝံၤတဘျီနီၤ ခူၣ်လီၤဝဲဃာ်ဒီးတၢ်ပူၤအဃိ စးထီၣ်ဖဲအဟဲခူၣ်လီၤ ဟဲသူၣ်ထီၣ်တၢ်သူၣ်ထီၣ်န့ၣ် ဖိဒံဖိသၣ်တဖၣ်န့ၣ် ထီၣ်ကၠိတဘူၣ်လၢၤဘၣ်. ပှၤကမျၢၢ်ခီန့ၣ် တၢ်ဘၣ်ယိၣ်ဝဲလၢပှၤကဟဲခးအဃိဒီး ပှၤကၠိဖိ ပှၤထီၣ်ကၠိတဘူၣ် ကၠိပံၤအိၣ်တဘျုးသီလံနၤ ဟဲဆီလီၤအသးအံၤနၤ ဖဲတရူးကၢ်ပျိဒီးကမၤမူဘၢၣ်စၢၤ ဘၣ်ဆၣ်ဘူးလီၤဝဲလၢတရူးကၢ်ပျိတကပၤမ့ၢ်နီၤန့ၣ်နၤ စံးဝဲဒၣ်န့ၣ်လီၤနီၤ. DKBA ဘိၤဘံၣ်ကရူၢ်ဟဲဆီလီၤအသးအလီၢ်အကျဲဖဲကၠိမဲာ်ညါအံၤန့ၣ် အဖီခိၣ်န့ၣ်ကျဲ အဖီခိၣ်နီၤ ကဲထီၣ်တၢ်ပျံၤတၢ်ဖုးဒီးနၤ ဘၣ်ဒိပှၤကၠိဖိတၢ်ကူၣ်ဘၣ်ကူၣ်သ့အဃိ သဝီပှၤဘၣ်မူဘၣ်ဒါ လဲၤတဲ DKBA ကရူၢ်ပှၤဘၣ်မူဘၣ်ဒါ လၢကဆီတလဲအတၢ်လီၢ်တၢ်ကျဲ လၢတၢ်လီၢ်အဂၤဘၣ်ဆၣ် တတူၢ်လိာ်ဝဲဘၣ် မ့မ့ၢ်တခီနီၤ ကစဲးအိၣ်ဆီလီၤအသးဖဲန့ၣ်အဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါ စံးဝဲန့ၣ်လီၤ. DKBA ဘိၤဘံၣ်ကရူၢ် အတၢ်ဟဲ အိၣ်ဆီလီၤအသးအဖီခိၣ်အံၤန့ၣ် လၢဒူသဝီဒူသထူၣ် ကီၢ်ရ့ၣ်ပှၤဘၣ်မူဘၣ်ဒါတကပၤ လ့ၤတက့ၤတတူၢ်လိာ်ဝဲတသ့ဘၣ်ဒီးနီၤ အဝဲသ့ၣ်မ့ၢ်စဲးမၤဒံးတၢ် လၢအဘၣ်အသးအသိးန့ၣ်နၤ တၢ်ဖ့ၣ်ဆၢကဲထီၣ်အသးသ့ဝဲအဂ့ၢ်န့ၣ် ဒူသထူၣ်ကီၢ်ရ့ၣ်ပှၤဘၣ်မူဘၣ်ဒါ ပှၤကတိၤတၢ်ဖဲစီၤအ့နၢ်စံးအါထီၣ်ဝဲဒၣ်န့ၣ်လီၤ. အဝဲသ့ၣ် မ့ၢ်တတူၢ်လိာ်ဝဲဒၣ်ပကီၢ်ရ့ၣ်သုးက့အတၢ်တီခိၣ်ရိၣ်မဲတၢ်ပၢဆှၢဘၣ် မ့ၢ်မၤဝဲဒံးအတၢ်ဘၣ်သးဒ်အံၤအကျိၤဒုး တၢ်သဘံၣ်သဘုၣ်အိၣ်ထီၣ်သ့လီၤ. တၢ်မၢနၤ ပှၤဘၣ်မူဘၣ်ဒါတဲအီၤ မ့ၢ်ဒိကနၣ်လူၤပိာ်ထွဲမၤဝဲဒုး တၢ်သဘံၣ်သဘုၣ်တအိၣ်ထီၣ်ဝဲဘၣ်န့ၣ်နၤ မ့ၢ်ကနၣ်ဒ်သိးခဲအံၤခီန့ၣ် အဝဲ ဒ်အဝဲသ့ၣ်အိၣ်ဂၢၢ်ဆိးကျၢၤဝဲန့ၣ်ဒုး တၢ်သဘံၣ်သဘုၣ်ဟဲထီၣ်သးသ့လီၤအဂ့ၢ်န့ၣ် စံးဝဲန့ၣ်လီၤ. တကတီၢ်ဃီဒူသဝီတၢ်လီၢ်လၢ DKBA ဘိၤဘံၣ်ကရူၢ်ဟဲဆီလီၤအသး အလီၢ်ခဲအံၤန့ၣ် အပူၤကွံာ်လၢညါခါစ့ၢ်ကီး ဟဲဆီလီၤတၢ်သမံသမိးတြဲၤဒီးနီၤ အိၣ်ခိးထၢစ့အိၣ်ဘၣ်ဆၣ်ဒီး ခီဖျိလၢလီၢ်ကဝီၤ DKNA သုးရ့ၣ် တၢနီၤ ပှၤဘၣ်မူဘၣ်ဒါ တတူၢ်လိာ်ဝဲဘၣ်အဃိန့ၣ် ဘၣ်ထုးကွံာ်ဝဲဒၣ်တြဲၤအံၤအဂ့ၢ်န့ၣ်နၤ လီၢ်ကဝီၤပှၤမူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဃး DKBA အကရူၢ် အတၢ်ဟဲဆီလီၤအသးအံၤန့ၣ်နၤ မ့ၢ်တၢ်ပညိၣ်အိၣ်လၢ ကခိးထၢစ့လၢသိလ့ၣ် လ့ၣ်ထီၣ်လ့ၣ်လိၤ အိၣ်တဖၣ်အအိၣ်ဧါန့ၣ် တၢ်တသ့ၣ်ညါဝဲဘၣ်အသိးနီၤ DKBA လၢအဟဲဆီလီၤသး ခဲအံၤတဖၣ်န့ၣ် ပှၤနီၣ်ဂံၢ်ကအိၣ်ဝဲဒၣ်ဂၤ 30 ဃၣ်ဃၣ်ဒီးနီၤ ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဆံၣ်သါအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး DKBA စီၤဆံၣ်သါန့ၣ် အပူၤကွံာ်မ့ၢ်ဝဲဒၣ် သုးကီၣ်ကးအဂၢၤကီၢ်သုး ပြည်သူ့စစ် နီၤ တဂၤဒီးနီၤ ဖဲအပူၤကွံာ်လါအီကူးအခါ ခီဖျိ KNU လီၢ်ကဝီၤတတူၢ်လိာ်အီၤလၢ ကကဲ ပြည်သူ့စစ် လၢၤဘၣ်အဃိန့ၣ် ဖဲန့ၣ်အဝဲလဲၤနုာ်လီၤဝဲဒၣ်လၢ DKBA ကရူၢ်အပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ဖဲတလါအံၤ လါစဲးပထ့ဘၢၣ်အကတီၢ်ကိးပူၤစ့ၢ်ကီး လၢဖးအါကီၢ်ဆၣ် လါမဲၣ်တကီသဝီ သီခါဖၠၣ်ကရၢအခိၣ်အဃၢၤန့ၣ်နၤ DKBA ဘိၤဘံၣ်အပှၤ မၤအါထီၣ်ဝဲဒၣ် တၢ်သူၣ်ထီၣ်သ့ၣ်တဖၣ်ဒီးတၢ်ကးတံာ် တကးဒံးဘၣ်နီၤ တကီၢ်ခါအံၤန့ၣ် လၢသီခါဖၠၣ်ဃၢၤ ထိၣ်သီသံၣ်လူၢ်န့ၣ်နၤ ဆီလီၤဝဲဒၣ်ကျိဖးဒိၣ် 60 မမ တခိၣ်ဒီးနၤ 120 မမ တခိၣ်အဂ့ၢ်န့ၣ် ဂံၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲအသိးသ့ၣ်ညါဘၣ်န့ၣ်လီၤ. ဒီး DKBA န့ၣ် အနီၣ်ဂံၢ်နီၣ်ဒွးကအါယၤ အိၣ်မၤလဲၢ်ထီၣ်အတၢ်လီၢ်တၢ်ကျဲန့ၣ် ဘၣ်တဲနီၤ. ဘၣ်မနုၤလဲၣ်န့ၣ် တဲဝဲဒၣ် ပှၤကဲသုးအခိၣ်ဂၤတၢ်ကိးလၢစီၤဆံၣ်သါန့ၣ် မ့ၢ်ဝဲဒၣ်အပူၤကွံာ်န့ၣ် ကဲဝဲဒၣ်လၢ ပြည်သူ့စစ် မ့ၢ်နီၤ လၢ မီၤစိရိၤအစုဒုၣ်စုတီၤ ပြည်သူ့စစ် လၢပျူစောထီးသ့ၣ်တဖၣ်န့ၣ်နီၤ. အဝဲန့ၣ် အပူၤကွံာ်န့ၣ် တၢ်ကစီၣ်နၢ်ပၢၢ်လံမ့ၢ်နီၤ. ပှၤလၢ ပြည်သူ့စစ် န့ၣ် အဝဲသ့ၣ်ထုးထီၣ်ကွံာ်အသးဘျီ အးလီၤက့ၤကျိ အးလီၤက့ၤဝဲလၢဝဲဒၣ် မီၤစိရိၤဘျီ ကဲအိၣ်လၢတဝီဖိအန့ၣ်ဧါ. အအံၤတဂၤဃီဒီး အဝဲလဲၤဃ့ၢ်ဝဲလၢဘိၤဘံၣ်အကျါဘၣ်ကဲဘၣ်ဒီး ကကဲထီၣ်ဝဲလၢ DKBA ဒီးက့ၤဆီလီၤဒီးတဲ အဂ့ၤဖံးကမၤမူကျဲန့ၣ်မ့ၢ်နီၤ. ကထၢအကျိၤထီၣ်အစဲးပှၤတသ့ၣ်ညါဘၣ်နီၤ. အတၢ်ပညိၣ်န့ၣ် ကအိၣ်ဝဲဒ်န့ၣ်လီၤနီၤ. ကန့ၣ်သုဝဲဒၣ်ကီၢ်သူလ့ၤတပၤဒီး တူၢ်လိာ်တသ့ဘၣ်နီၤ. အမ့ၢ်အိၣ်ဆီလီၤသးန့ၣ် ပှၤတူၢ်လိာ်တသ့ဘၣ် တၢ်သဘံၣ်သဘုၣ်နီၤ. တၢ်သဘံၣ်သဘုၣ်ဒီး တၢ်ကီတၢ်ခဲကဲထီၣ် တၢ်ဒုးတၢ်ယၤကကဲထီၣ်န့ၣ်လီၤတံၢ်လီၤနီၤ. ဒီးအဝဲသ့ၣ်တၢ်ပာ်ဖျါအသိးန့ၣ် အိၣ်ဒီးကျိဖးဒိၣ် 60 မမ, 60 မမ ဒီး မ့ၢ်အဒိၣ်ထဲန့ၣ်ဘၣ်နီၤ. အိၣ်ဒီး 120 မမ မ့ၢ်အိၣ်က 120 မမ. တၢ်လၢ 120 မမ အိၣ်ဘျီဒီး ကဘၣ်မ့ၢ်သုးပှၤဂၤ 30 လီၤဒီးတကးဘၣ်နီၤ. 120 မမ အိၣ်န့ၣ် ကဘၣ်ပှၤလၢကယၤလီၤနီၤ. အဝဲမ့ၢ်တၢ်ကစီၣ်လၢဘၣ်ဃး DKBA တၢ်ကစီၣ်ပာ်ဖျါလီၤ စ့ၣ်မုၢ်သါအဃိယတဲပၠး မိၢ်ပၢ်သရၣ်သမါလီၤ. တၢ်ကစီၣ်န့ၣ်ဒီး ပှၤတဲလီၤဒိၣ်ဒိၣ်ထွဲလဲၣ်နီၤ. နတဲလီၤယတဲလီၤမး ယထံၣ်ဘၣ်လၢ ပှၤ post လၢအဃိဒီး ယတဲပၠးမိၢ်သရၣ်သမါနီၤ. ဒီးတၢ်ကစီၣ်န့ၣ် ဒ်သိးတဲလၢဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ တၢ်ဒုးတၢ်ယၤတၢ်ကစီၣ်လၢအဂၤတထံၣ်ဘၣ်ဃိဒီး ထံၣ်ဘၣ်လၢတၢ်ကစီၣ်လၢဘၣ်ဃးဒီးဝဲဒၣ်ပှၤကညီန့ၣ် ဝဲတၢ်ကစီၣ်သ့ၣ်တဖၣ် ယတဲပၠးမိၢ်ပၢ်သရၣ်သမါန့ၣ်လီၤ. တၢ်ကစီၣ်ခဲလၢာ်အိၣ်ဝဲပှဲၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.